လၢဘၣ်ဃးဒီးသရိာ်လၢပပှ့ၤအီၤ ခဲဖျၢၣ်န့ၣ် အဲၣ်ဒိးတဲဂ့ၢ်တစဲးဖိမး အကဲဒ်လၢ ပူၤကွံာ်ပ ဃ့ဘါထုကဖၣ်လၢကစၢ်ယွၤ, ပဟဲတုၤလၢကီၢ်အမဲရကၤလံဒီး ပူၤကွံာ်သီသီပဘၣ်အိၣ်လၢ ဘၣ်ဘၣ်ယိၣ်လၢတၢ်ကဆူးတၢ်ကတ့လၢ apartment လၢကီၢ်လၤဝါသီၣ်, ပဘါထုကဖၣ်လၢတနံၤန့ၣ် ပအိၣ်ဒီးပကစၢ်ဒၣ်ဝဲသရိာ်, ဒီးပသ့ၣ်ညါလၢပဟဲ ဒ်ပမ့ၢ်ပှၤတကလုာ်အသိး ဒ်ပကန့ၣ်ပမ့ၢ် ပှၤစူၢ်က့ၤနာ်က့ၤတၢ် တဖုအသိးဒီး ပကြၢးအိၣ်ဒီးပတၢ် တၢ်ယၤဒၣ်ဝဲ ပကြၢးအိၣ်ဒီးပတၢ်လီၢ်တၢ်ကျဲဒၣ်ပဝဲ, ဘါထုကဖၣ်လၢကစၢ်ယွၤ, ဒီးပသ့ၣ်ညါလၢ ဆၢကတီၢ်လၢဘၣ်ဝဲဒီးကစၢ်ယွၤဟ့ၣ်ပှၤလီၤ. ပူၤကွံာ်တကတီၢ်ပအိၣ်ဒီးသရိာ်ဖိလၢဆံးဖျၢၣ်, ဘါထုကဖၣ်ဒီးပကွၢ်က့ၤ သရိာ်ဝဲအံၤလၢပဂီၢ် ဆံးကဲစးမးတတြီၢ်ဘၣ်, ဒီးပကွၢ်အါထီၣ်အါထီၣ်အဃိဒီး ဘါထုကဖၣ်လၢကစၢ်ယွၤကဟ့ၣ်ပှၤသရိာ်ဒိၣ်နီၢ်န့ၣ်ဖျၢၣ်, ဒီးပဘါထုကဖၣ်လၢကစၢ်ယွၤဒီးကစၢ်ယွၤ အစံးဆၢပတၢ်ထုကဖၣ်လီၤ. ဒီးပထံၣ်န့ၢ်ပတံၤသကိးသ့ၣ်တဖၣ် လၢအဲၣ်ပှၤ, ဒီးကန့ၣ်ကတၢ်အိၣ်ဖှိၣ်တဖုလၢအဝဲသ့ၣ် လီၤဝဲတၢ်အိၣ်ဖှိၣ်တဖုလၢအတၢ်အိၣ်ဖှိၣ် အဝဲသ့ၣ် ရၢက့ၤဝဲတန့ၢ်ဘၣ် သရိာ်ဖျၢၣ်ဒီး ပာ်လီၤဝဲဒၣ်လၢကဆါဝဲ, ပထံၣ်လၢယဲၢ်ကလီၢ်ယဲၢ်ကလး နာ်က့အီၤဒ်ပဃ့ၡီၤတၢ်, ခီဖျိလၢပလိၣ်ဘၣ်သရိာ်ဃိဒီးပတဲဝဲသ့ၣ် ပစ့တအိၣ်ဘၣ်, ဒီးပစ့အိၣ်ဒၣ်တၢ်သးခံကလီၢ်ဘျဲၣ်ထဲန့ၣ်ပပကန့ၢ်, အဝဲသ့ၣ်တဲဝဲန့ၣ် ခံကလီၢ်ခံကလးယဲၢ်မၢ ခံကလီၢ်ခံကလးယဲၢ်မၢဒီး ပလဲၤ ပဆိကမိၣ်ပကလဲၤဃ့စ့လၢဘၣ်, လဲၤလၢဘၣ်ဒီး ခံကလီၢ်ခံကလးယဲၢ်မၢဒၣ်လဲာ်န့ၣ် ဘၣ်တ proof ဘၣ်မ့ၢ်လၢ ပလိၣ်ဘၣ်ဝဲဒၣ်ပ statement ခံနံၣ်မး, statement ခံနံၣ်လၢက proof ဘၣ်လၢ ပအိၣ်ဒီးပတၢ်ဟဲနုာ်ဟးထီၣ်ကဲန့ၣ်, ဘၣ်တ proof ဘၣ်လၢ သးဂီၤလၢ မ့ၢ်န့ၢ်ဘၣ် သရိာ်လၢခံကလီၢ်ယဲၢ်ကလး န့ၢ်သရိာ်ဖးဒိၣ်န့ၣ်ဖျၢၣ်အံၤ, ဘၣ်ဆၣ်ဒီး ဘါထုကဖၣ် လၢခံဘျီ ဝဲဒၣ်ယပှၤ ဝဲဒၣ်ဖီၣ်သဲးလၢ ကျဲးစၢးဆါတၢ်တဂၤနာ်က့ဒီးသံကွၢ်လၢ မ့ၢ်န့ၣ်န့ၣ် ခဲအံၤန့ၣ် ဝဲသ့ၣ်ညါထွဲတၢ်ပူၤကွံာ်သရိာ်လၢပူၤကွံာ်ဖျၢၣ်န့ၣ် ပဆါ ပပှ့ၤန့ၣ် အဝဲမ့ၢ်ပှၤလၢအမၤစၢၤပှၤလီၤအဃိဒီး အဝဲသ့ၣ်ညါပသရိာ်န့ၣ် တၢ်ဝဲဒၣ်ထဲန့ၣ် ဝဲဆဲးကွဲးန့ၢ်ပှၤလၢတၢ်တကလီၢ် နွံကလး လၢ market န့ၣ် တကလီၢ်ဃိးကလးယဲၢ်မၢ, အတဲကပာ်လီၤဆါန့ၣ် အဝဲတကလီၢ်နွံကလးယဲၢ်မၢမး, အဃိန့ၣ်ဒီး ပတဲမ့ၢ်န့ၣ် အိၣ်ဒၣ်န့ၣ်လီၤ ပစံန့ၣ်အိၣ်ဒၣ်ဖဲဘုးတၢ်ဖဲပသရိာ်ပူၤန့ၣ်လီၤ. အဃိဒီးအဝဲတဲ okay မ့ၢ်န့ၣ် တၢ်ကလဲၤတဲတကွၢ်ဒီးသရိာ်ဖျၢၣ်အံၤ လၢပသရိာ်လၢပပှ့ၤခဲဖျၢၣ်မး ဝဲအခိၣ်န့ၣ် စ့ကအိၣ်ထဲလီၤ အဃိဒီးမ့ၢ်န့ၣ် okay မ့ၢ်န့ၣ် ပက တကလီၢ်ဃိးကလးမး ဝဲဒၣ်သုစ့ကအိၣ်ဘၣ်, ပတဲမ့ၢ်တကလီၢ်ဃိးကလး ပစ့တကအိၣ်ဒၣ်ထဲန့ၣ်လီၤမး, ပဆါသရိာ်ဝဲတကလီၢ်ဃိးကလး ပကပ့ၤန့ၢ်က့ၤလၢတၢ်တဖျၢၣ်အဂီၢ် okay မ့ၢ်န့ၣ်န့ၣ်လီၤ, တဲဝဲဒ်န့ၣ်လီၤ အဃိဒီးလၢခံ ပလဲၤ ပစ့တအိၣ်ဘၣ် တကလီၢ်ပဆါသရိာ်တန့ၢ်ဘၣ်, စ့တအိၣ်ဘၣ်လီၤ ပဘါထုကဖၣ်လၢကစၢ်ယွၤ, ကစၢ်ယွၤဝဲဒၣ်ရဲၣ်ကျဲၤတၢ်တခါခါအံၤ ဘါထုကဖၣ်လီၤ, ကဲမ့ၢ် တၢ်ကူၣ်ထီၣ်လၢကဲမ့ၢ်န့ၣ် ပကဃ့ဆိတၢ်အိၣ်ဖှိၣ်ဖိက့, တၢ်အိၣ်ဖှိၣ်ဖိလၢစ့အိၣ်တဂၤယဲၢ်မၢတကလး ခံကလးဟ့ၣ်ဆိပှၤ, ဟ့ၣ်ဆိပှၤဘျီန့ၣ် ပစ့မ့ၢ် အကဲန့ၣ် ပဆါသရိာ်မ့ၢ်န့ၢ်အီၤဒီး ပကက့ၤဟ့ၣ်က့ၤ, ဘၣ်မနုၤလဲၣ် လိၣ်ဘၣ် မ့မ့ၢ်ဘၣ်ပှ့ၤလၢဃ့လိၣ်စ့လၢဘၣ်ဃးန့ၣ် ပ credit တအိၣ်အဃိဒီး ပတၢ်တန့ၢ်ဘၣ် ပကဘၣ် pay cash လီၤ pay off လီၤ, အဃိဒီးပဃ့ ပတဲဘၣ်တၢ်အိၣ်ဖှိၣ်ဖိဒီး တၢ်အိၣ်ဖှိၣ်ဖိဘၣ်သူၣ်ဆူၣ်သးဆူၣ်ဒီး ဘၣ်ထၢဖှိၣ်က့ၤစ့ တဝဲပ pay off pay cash လၢတကလီၢ်ဃိးကလး, အဃိဒီး အဝဲန့ၣ်မ့ၢ်ပတဲတၢ်ဆိၣ်ဂ့ၤလီၤ အဃိဒီး ပကမၣ်လၢပဒိၣ်မ့ၢ်ဂ့ၤ ပကမၣ်လၢဘၣ်ဒုးတအိၣ်ဘၣ်, အိၣ်ဒၣ်တၢ်လၢတၢ်အိၣ်ဖှိၣ်ဖိသ့ၣ်တဖၣ်လီၤ. အဃိဒီးပသရိာ်လၢ အဖိအဆံးဒၣ်န့ၣ် ပဆါကမ့ၢ်န့ၢ်ဒီး ပကဟ့ၣ်လီၤက့ၤဝဲသ့ၣ် တဂၤဝံၤတဂၤ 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 ဒ်န့ၣ်ဒီး အဝဲဒီး မ့ၢ်ဝံၤလီၤဒီး ပကမၣ်တအိၣ်ဘၣ် အိၣ်လၢပကဘၣ် run က့ၤ သရိာ်တလးဂီၢ်တလးဂီၢ်, တၢ်လၢ insurance မ့ၢ်ဝံၤလၢထံလဲ တၢ်လၢ internet လဲ အိၣ်ဒၣ်တၢ်သ့ၣ်တဖၣ်လီၤမး. အဃိဒီးပနာ်လၢကစၢ်ယွၤကဆိၣ်ဂ့ၤပှၤ, နာ်လၢကစၢ်ယွၤကဟ့ၣ်ပှၤ ပတၢ်အိၣ်ဖှိၣ်ဖိသ့ၣ်တဖၣ် တၢ်ဃူတၢ်ဖိးလၢပကမၤသကိးကစၢ်ယွၤအဘီအမုၢ်လၢ အထံတဘ့ၣ်ကီၢ်တဘ့ၣ်ဝံၤလၢကီၢ်အမဲရကၤပူၤ, ဒ်တနံၤ ပသရၣ်ဒိၣ်လၢထူ အတၢ်ကတိၤစံးဝဲဒၣ်လၢတဘျီခါန့ၣ် အဝဲ မ့ၢ်ကီၢ်တဘ့ၣ်အံၤမ့ၢ်ကီၢ်လၢသူၣ်ထီၣ်သရိာ်ဃံဃံလၤလၤဒီးအါထီၣ်, ခဲအံၤန့ၣ် တုၤမ့ၢ်ဆၢကတီၢ်ခဲအံၤန့ၣ် အဝဲသ့ၣ်သရိာ်တဖျၢၣ်ဘၣ်တဖျၢၣ်န့ၣ် ဘၣ်တၢ်ကးတံာ်ကွံာ်အီၤ လၢပှၤဘါယွၤတအိၣ်လီၤအဃိ, အဃိဒီးဝဲဒၣ်ပဝဲဒၣ်ပှၤကညီဖိန့ၣ် ပမ့ၢ်ဝဲဒၣ်ပှၤတကလုာ်လၢဟဲတုၤဖဲဒ်ဒီး ကဘၣ်အိးထီၣ်က့ၤပဲတြီလၢသရိာ်သ့ၣ်တဖၣ် လၢပကစၢ်ယွၤဆှၢပှၤလၢတၢ်ဂ့ၢ်ဝဲန့ၣ်, ပခဲအံၤန့ၣ် ပဟဲဒီးပအိးထီၣ်ဘၣ်က့ၤသရိာ် လၢဘၣ်တဖျၢၣ်ပပှ့ၤသရိာ်, ခဲအံၤန့ၣ် တပူၤဖျဲးလၢအမဲရကၤန့ၣ် ပှၤပှ့ၤသရိာ်ဒီဒူၣ်လံမး တၢ်အိၣ်ဖှိၣ်သ့ၣ်တဖၣ်လၢအပှ့ၤက့ၤ ကိးဒီးဝဲတၢ်သရိာ်လီၢ်လံန့ၣ် အိးထီၣ်ဒူၣ်အဃိဒီး ပစံးဘျုးယွၤလၢ ပမ့ၢ်စ့ၢ်ကီးပှၤတၢ်အိၣ်ဖှိၣ်တဖုလၢပပှ့ၤန့ၢ်ဘၣ်က့ၤ ကီၢ်လၤဝါသရိာ်လၢပအိးထီၣ်ဘၣ်က့ၤဒီး ပဘူၣ်ထီၣ်ဘါယွၤဘၣ်က့ၤလၢသရိာ်ပူၤ, ဒီးပစံးဘျုးကစၢ်ယွၤ, ဒီးကစၢ်ယွၤမၤတၢ်ခဲလၢာ်လၢအကတီၢ်ဒၣ်ဝဲဃံလၤ, ပ မ့ၢ်ဘၣ်ပှ့ၤဒုးပှ့ၤတန့ၢ်ဘၣ်, သရိာ်ဝဲတၢ်လၢမ့ၢ်လံၤဘၣ်မ့ၢ်လံၤမး, ဘၣ်ဆၣ်ကစၢ်ယွၤ, ယဲယဘါထုကဖၣ်ယတဲကစၢ်လၢပစ့တအိၣ်ဘၣ်, ပတၢ်တအိၣ်နီတမံၤဘၣ်, နဆှၢတ့ၢ်လံပှၤလီၤလိၢ်လီၤလးလၢအိၣ်လၢဒုက္ခသည်ဖဲတုၤလၢထံဒိၣ်ကီၢ်လဲၢ်, လီၤလိၢ်လီၤလး ပကဘီယူၤပှ့ၤတအိၣ်ဘၣ်, ပစ့တအိၣ်ဘၣ်, တၢ်ကူၣ်ဘၣ်ကူၣ်သ့တအိၣ်ဘၣ်, ပဟဲတုၤလံန့ၣ်ဝဲန့ၣ် ပနာ်လၢနမၤခဲလၢာ်လီၤ, နစိနကမၤခဲလၢာ်လီၤ. အဃိဒီးဖဲတုၤလၢအံၤဒီး သရိာ်သ့ၣ်တဖၣ်ပှ့ၤဒိၣ်ဘၣ်, ပပှ့ၤတန့ၢ်ဘၣ်, ဘါထုကဖၣ်ဒ်န့ၣ်လီၤ. အဃိဒီး ယတဲကစၢ်ယွၤ နမ့ၢ် အမဲရကၤ ပတထ့သ့ၣ်တဖၣ် ဟီၣ်ခိၣ်တထ့သ့ၣ်တဖၣ် အိၣ်ဒီး billion billionaire နာ်က့န့ၣ် ယနာ်နၤလၢန billionaire လၢ တမ့ၢ် billionaire မးတကးဘၣ်မး, လံာ်စီဆှံကလုၢ်ကထါတဲဘၣ်လၢ ဟီၣ်ခိၣ်ဒီးမူခိၣ်န့ၣ် မ့ၢ်နတၢ်ခဲလၢာ်လီၤ. အဃိဒီးသရိာ်လၢပလိၣ်ဘၣ်အီၤ တၢ်သူၣ်ထီၣ်လၢပလိၣ်ဘၣ်အီၤသ့ၣ်တဖၣ်န့ၣ် မ့မ့ၢ်နဟ့ၣ်လီၤပှၤနဘၣ်သးန့ၣ် ပဒိးန့ၢ်ဘၣ်အီၤသ့လီၤန့ၣ် ယနာ်န့ၣ်လီၤ. အဃိဒီး ယနာ်လၢဝဲမ့ၢ်ဝဲဒၣ်ကစၢ်ယွၤဟ့ၣ်ပှၤ သရိာ်ဝဲလၢပကဘၣ်စူးကါအီၤလၢ ဆူမဲာ်ညါတၢ်မၤလၤကပီၤကစၢ်ယွၤ လၢတၢ်သးခုကစီၣ်အဂီၢ်လီၤ. ဒီးပစံးဘျုး တၢ်အိၣ်ဖှိၣ်ဖိသ့ၣ်တဖၣ်လၢဖ့သကိးမၤသကိး ဒီးစံးဘျုးကစၢ်ယွၤလၢတၢ်ခဲလၢာ်အဃိလီၤ. တၢ်ဘျုး အဝဲလီၤဆီဒၣ်ဒီး သရိာ်ဖျၢၣ်လၢညါန့ၣ် ကဲတၢ်အိၣ်ဖှိၣ်မနုၤ မနုၤန့ၣ်လဲၣ်, တၢ်အိၣ်ဖှိၣ်လၢ တၢ်အိၣ်ဖှိၣ်ဝဲအံၤန့ၣ် လၢပူၤကွံာ်န့ၣ် ကိးဝဲဒၣ်လၢ South Park Presbyterian, Presbyterian မး အဝဲသ့ၣ်န့ၣ် လၢပူၤကွံာ်သူဝဲဒၣ်လၢဖှံထံမး အဝဲသ့ၣ်လၢပဟဲပှ့ၤသီသီခါန့ၣ် တၢ်မဲာ်ညါန့ၣ် အိၣ်ဆါလၢဝဲဒီး အဝဲဒၣ်ပှၤဖှံထံအလီၢ်တလိၣ်မး အဝဲသ့ၣ်ဖှံထံ အဝဲသ့ၣ်သူဝဲဖှံထံ Presbyterian မး ကဲဒီးပဒုးကဲဒၣ်လၢဘျၢထံ ဖဲန့ၣ် အတဲဘၣ်နၤကဝဲတၢ်လီၤစၢၤလီၤသွဲၣ် အဝဲသ့ၣ် စးထီၣ်သူၣ်ထီၣ်ဝဲလီၤဒီးလီၤစၢၤလီၤသွဲၣ်န့ၣ် ဆီဆီ တတဲဘၣ်ပှၤဘၣ် တၢ် လၢခံဘၣ်ဆါက့ၤဝဲအဂ့ၢ်ကျိၤ အဝဲန့ၣ်ခီတအိၣ်ဒံးဘၣ်, တတဲဘၣ်ပှၤတၢ်သ့ၣ်တဖၣ်န့ၣ်ခီန့ၣ် တတဲဘၣ်ဆၣ်ဒီးပနၢ်ပၢၢ်အီၤသ့လီၤမး, အဝဲပနၢ်ပၢၢ်အီၤသ့လၢတၢ်ကီတၢ်ခဲအိၣ်ဒ်လဲၣ်ဒ်လဲၣ်ဒီး ပမ့ၢ်ဘၣ်တဲဒ်ဖးထီမးတၢ်ခါန့ၣ်, အဒိခီဖျိလၢအမဲရကၤအံၤန့ၣ် တၢ်လဲၤထီၣ်လဲၤထီ technology လဲၤထီၣ်လဲၤထီဒီးဖျိန့ၣ် ပှၤဖိပလံၤသ့ၣ်တဖၣ်အိၣ်ကၠိ, အိၣ်ကၠိဘၣ်ဘၣ်ထီၣ် college ဘၣ်ဒီးလၢ state ဂၤ ဘၣ်အိၣ်ကၠိလၢဝ့ၢ်ဂၤ, ဒီးတဘျီခီန့ၣ်ဒီးဘၣ်န့ၢ်ပတၢ်ဖံးတၢ်မၤပျီပဆိန့ၣ်, တၢ်အိၣ်ဖှိၣ်ဖိ သးစၢ်သူၣ်စၢ်သးဘီၣ်လၢဒိၣ်ထီၣ်ဖဲသ့ၣ်တဖၣ်အံၤ, မၤလိစရ့စကူ အဂၤအိၣ်ဖဲအံၤ, ထီၣ်လၢလီၤဘၣ်ပျီက့ၤ အဝဲလီၤစှၤ ဝဲဒီးပှၤကၠိဖိတၢ်မၤလိမၤဒိးတခါ, တနီၤမိၢ်ပၢ်သးပှၢ်ယဝဲသးပှၢ်ဒီးသးပှၢ်ဒီးသံ ဒီးမ့ၢ်တနံၣ်နံၣ်လီၤစှၤလီၤစှၤပှၤသးပှၢ်လၢ မ့ၢ်ထူမိၢ်ပှၢ်သ့ၣ်တဖၣ်, လီၤစှၤလီၤစှၤလၢအအိၣ်ဒီးဂံၢ်ဘါအိၣ်ဒီး တၢ် ပတဲလၢ history နဲၣ်ကျဲတၢ်ခိၣ်ရိၣ်မဲလၢသရိာ်ဝဲအဂီၢ်န့ၣ်, သ့ၣ်တဖၣ်န့ၣ်လီၤစှၤဘျီဒီး ဟဲထီၣ်လၢခံကၠိတကျၢၤတၢ်ခိတၢ်ခံဒီး တၢ်သူၣ်တဆူၣ်သးတဂ့ၤဘၣ်အိၣ်ကမး, အဃိဒီး တခါ, ဒီးအဂၤတမံၤန့ၣ် အဝဲသ့ၣ်တၢ်လၢအမဲရကၤန့ၣ်ဒီး အိၣ်ဒီး အဝဲသ့ၣ်အိၣ်ဒီးတၢ်ခွဲးတၢ်ယာ် တၢ်ခွဲးတၢ်ယာ်န့ၣ် ပှၤကိးဂၤဒဲးအိၣ်တၢ်ခွဲးတၢ်ယာ်တဘျီတခီၣ်န့ၣ်, တၢ်ဘၣ်ဂ့ၤကအိၣ် ဒ်တၢ်အိၣ်ဖှိၣ်တၢ်ဖံးသကိးမၤသကိးဒီးတနီၤနီၤန့ၣ် အဝဲသ့ၣ်အီၤဒၣ် လၢအမဲရကၤန့ၣ် နတၢ်ကူၣ်ဘၣ်ကူၣ်သ့အိၣ် ယတၢ်ကူၣ်ဘၣ်ကူၣ်သ့အိၣ် နကျိၣ်အိၣ်စ့အိၣ် ယစ့အိၣ် နဟံၣ်အိၣ် ယဟံၣ်အိၣ် နကါအိၣ် ယကါအိၣ်, မ့ၢ် ပတၢ်အိၣ်ခဲလၢာ်လီၤ. တၢ်ကတိၤဘျီခီလၢတၢ်ဖံးသကိးမၤသကိးဖီခိၣ်ဒီး ကနၣ်သးမ့ၢ်တမုာ် တၢ်ဘၣ်ဂ့ၤဂ့ၤမ့ၢ်အိၣ်ဘျီဒီး ဝံဒီးထၢဖးဂီၤ မ့ၢ်တဲနီၤ ဝံဒီး ပတဲတၢ်သးထီၣ်ဘျီလၢဆူညါတၢ်အိၣ်ဖှိၣ်လၢငါတဖု တၢ်အိၣ်ဖှိၣ်ဒီဒူၣ်ဒီးမ့ၢ်လၢတဖုတဖုယဲန့ၣ်ဒီး အဃိဒီးတၢ်အိၣ်ဖှိၣ်သ့ၣ်တဖၣ်န့ၣ် လီၤစှၤလၢ အဂံၢ်လီၤစှၤက့ၤလၢတၢ်ဂ့ၢ်သ့ၣ်တဖၣ်န့ၣ်အိၣ်မး တၢ်လၢယဃုသ့ၣ်ညါဒီးယသ့ၣ်ညါန့ၣ်မး. ပမ့ၢ်ကွၢ်န့ၣ် သရိာ်တဖျၢၣ်တၢ်ဆိၣ်ဂ့ၤလီၤ. ပဂုာ်ကျဲးစၢးလၢသရိာ်တဖျၢၣ်န့ၣ် ပမ့ၢ်ကွၢ်န့ၣ် ပလဲၤ အဘျီဘၣ်အဘျီလၢ ပၢ်သ့ၣ်မတၤန့ၣ်ဒီး ပလဲၤဃ့စ့တန့ၢ်ဘၣ်. ဒီးပၢ်တဲပှၤလၢ ဟ့ၣ်လၢပှၤစ့တသ့ဘၣ်မး ဒီးပကတဲလၢ ပကတဲလၢတၢ်လၢသရိာ်န့ၣ် တပှၤတဆါဘၣ်. အဃိန့ၣ်ဒီး ပမ့ၢ်ဘၣ်ကွၢ်န့ၣ် ပကတဲဒ်လဲၣ် လၢတၢ်ကဆၢကတီၢ်တၢ်အိၣ်သး ဒီးပကကျဲးစၢးပလီၢ်ဘှံးစ့ၢ်ကီးလီၤ. အဃိန့ၣ် ပကတဲလၢပလီၢ်ဘှံးလၢန့ၣ် ခံကတၢၢ်န့ၣ် ပကတဲယွၤမၤတၢ်ဒိၣ်လၢပဂီၢ်မး ယွၤမၤတၢ်လၢပတၢ်တပၢၢ်ဘၣ်. အဃိန့ၣ် ပမ့ၢ်ဘၣ်တၢ်ပစံးဘျုးကစၢ်ယွၤ ခီဖျိလၢပဖိပလံၤ သူၣ်က့သးပှၢ်မ့ၢ်ဂ့ၤ သူၣ်စၢ်သးဘီၣ်မ့ၢ်ဂ့ၤဒီး ပှၤမုၢ်ကရၢကျဲးစၢးကရၢ ဒီးသရၣ်ဒိၣ်သ့ၣ်တဖၣ် ပကကျဲးစၢး ဒီး ခါအံၤဒီးပ ဒ်သိးပတၢ်တိာ်အသိး ကစၢ်ယွၤမၤလၢပှဲၤန့ၢ်ပှၤလံ. ဒီးပစံးဘျုးဘၣ်စ့ၢ်ကီးပဖိပလံၤ ဒီပုၢ်ဒီဝဲၢ် တၢ်အိၣ်ဖှိၣ်ဖိမ့ၢ်ဂ့ၤ တၢ်အိၣ်ဖှိၣ်သူၣ်က့သးပှၢ်မ့ၢ်ဂ့ၤ ဒီးသရၣ်ဒိၣ်တဖၣ်မ့ၢ်ဂ့ၤဒီး ပကကျဲးစၢး ဒီးပန့ၢ်ဘၣ်တၢ်သီဒီးပစံးဘျုးကစၢ်ယွၤလီၤမး. အဃိန့ၣ်ဒီးတၢ်ဘျုး မ့ၢ်နအိၣ်တပူၤက့ၤဝဲ, နအိၣ်တပူၤမၤဆူတဲလၢ်လီၤ, တဘျီဝဲလီၤမး တၢ် မၤနၢမူလၢဆူ တၢ်ကပီၤလၢ ပနၢ်ခံ တၢ်ကပီၤလၢ တၢ်ကပီၤဝဲ ဝဲဒ်ခုပာ်လၢလီၤ. လွဲၢ်ထီၣ်လံ, လီၤလီၤလံ, ပာ်ဝဲ, ပဒီးဒီး ဆီဖိကမူၣ်တက့ၢ်, မ့ၢ်တဝံၣ်ဘၣ်ဒီး ဆိးက့ ပှၤ အတဲနၤ တံၢ်ယၤမ့ၢ်ထီဒါက့ၤ တၢ်နၢမူမ့ၢ်ဘၣ်န့ၣ် ပဝဲတဒွဲၣ်ဧါ, ပှၤပဲာ် တၢ်နၢမူဘၣ်မတၤဘၣ်. ဘၣ်ဖီၣ် လွဲၢ်ဆီတလဲထီၣ်လံ, လွဲၢ်ဂ့ၤထီၣ်လံ. အံၤဂၤတလိၣ်ဟဲနီၣ်ကါလၢၤမး. Oh, I gotta go on this. Oh, yeah, it's raining. Hey, what side you on? Laura Chris. Hey, sweetie. တၢ်ချၢစံးလဲၣ်, တၢ်ကစူၤလဲၣ် မူခိၣ်ဖုၣ်လီၤ. နီၢ်ပယူၤပၢ်မး. Hold on, hold on. The flag is upside down. Do you know how to? Your grandpa don't know how to take a picture. Do you think, can you take it? What do you say? What do you say? Grandpa, be like, မွေးတော့ အဝဲပှၤဘၣ်ဟ့ၣ်လီၤ. ပှၤဘၣ်ဟ့ၣ်လီၤ. နမွေးတော့ ကွၢ်လၢမ့ၢ်ဂ့ၤဘၣ်နၤတဘ့ၣ်ဒီး အိၣ်ဘူးလီၤ အိၣ်ဘူးလီၤ တၢ်ညါ. မ့ၢ်လၢတၢ်ဆၢကတီၢ်ဘၣ်လံဖိတၢ်ဒီး ပကစးထီၣ်က့ၤ ပတၢ်ရဲၣ်တၢ်ကျဲၤလၢသရိာ်ချၢ တချုးလၢပလဲၤနုာ်ဆူသရိာ်ပူၤဒံးဘၣ်အဆၢကတီၢ်, အဃိသတးဒီး ကစၢ်ယွၤအဘျုးအဖှိၣ်မ့ၢ်သးတူာ်ဘၣ်ဒီးပတစူၢ်တၢ်ဂီၤဘၣ်. အဘျုးအဖှိၣ်လၢပဂီၢ်ဒီးမၤတီကျံလီၤတံၢ်လီၤဆဲးဒီးပှၤ, ဒီးခဲကနံၣ်အံၤန့ၣ် ပန့ၢ်ဘၣ်တၢ်သူၣ်ထီၣ်တၢ်ဘါယွၤသရိာ်, လၢပထံၣ်ဆၢမဲာ်ယွၤ ကညီဘျၢထံခရံာ်ဖိတၢ်အိၣ်ဖှိၣ် အိၣ်ဒီးတၢ်ကစၢ်ယွၤတၢ်စံးဘျုးစံးဖှိၣ် လၢ 15 နံၣ်တၢ်လဲၤခီဖျိ တၢ်မၤသကိးယွၤတၢ်သးခုကစီၣ်တၢ်ဖံးတၢ်မၤလၢကီၢ်အမဲရကၤ KBC USA အဃိသတးဒီး အဝဲန့ၣ်မ့ၢ်တၢ်သးခုဒိၣ်မးလၢတနံၤညါအံၤအဃိန့ၣ်လီၤ. ဒီးလၢတၢ်ပာ်စီဆှံဒီးလုၢ်ထီၣ်ဒီးတၢ်သးခုအပူၤ တီနၣ်ရံၣ်ခဲအံၤန့ၣ် ပအိၣ်ဒီးတၢ်ကတဲာ်ကတီၤပသးလၢ ဖဲပကလဲၤနုာ်လီၤလၢသရိာ်ပူၤန့ၣ် ပကသးဝံၣ်ဝဲဒၣ် ထါသးဝံၣ်နီၣ်ဂံၢ်တၢနီၤ ယသးခုစံးဒ်လဲၣ် လၢပလဲၤနုာ်လၢသရိာ်ပူၤ, ဒီးခဲအံၤန့ၣ် ပှၤလၢကအိးထီၣ်န့ၢ်ပှၤတၢ်ဘါတၢ်ထုကဖၣ် မ့ၢ်ဝံၤဒီး ပှၤကတံာ်တဲာ်န့ၢ်ပှၤတတိၢ်ပျံၤတဖၣ်လၢပသးပှၢ်မုၢ် ဖီစဲး, ဒီးပသရၣ်သးပှၢ်မုၢ်သွဲဖီ, ဒီးပှၤတံၤသးပှၢ်တံၤ ပသး အဒံစိနါ, ပှၤလၢတကပၤ ပဘၣ်ဖိဒီးပသးစ့ၢ်ကီးလၢပကလဲၤနုာ်ဆူသရိာ်ပူၤလၢတၢ်ဘါယွၤ တၢ်ဘါစီဆှံ လံာ်စီဆှံဆၢဖဲထါစံးထီၣ်ပတြၢၤ 122 ဆၢဖိ 1 န့ၣ်, တုၤပှၤစံးဘၣ်ယၤ မ်ပကလဲၤထီၣ်သကိးဆူယွၤအဟံၣ်တက့ၢ်န့ၣ် ယသူၣ်ခုယသးခုလီၤ. ပဃ့ဘါထုကဖၣ်သကိး ပပၢ်ကစၢ်ယွၤ ပစံးထီၣ်ပတြၢၤနမံၤလီၤ. တၢ်ဘျုးဒိၣ်မးလီၤ. နအဲၣ်ပှၤဒိၣ်မး, နကတီၤနဖိခွါကစၢ်ယ့ၣ်ၡူးခရံာ်လၢပဂီၢ်လၢတူၢ်တၢ်ခဲလၢာ်ခဲဆ့, အါန့ၢ်န့ၣ်တဂီၤညါအံၤ လၢထံဆဲးမဲာ်ယွၤတၢ်အိၣ်ဖှိၣ် လၢတၢ်သူၣ်ခုသးခု နဟ့ၣ်လီၤအဝဲသ့ၣ်လၢ ပၢ်ကစၢ်ယွၤ အဝဲအံၤတမ့ၢ်တၢ်ဘၣ်ဆၢဘၣ်တီၤဘၣ် ခီဖျိနတၢ်ဟ့ၣ်အဃိ, တနံၤညါအံၤလၢတၢ်ဘါစီဆှံဒီတကတီၢ်ညါ လၢတၢ်ရဲၣ်တၢ်ကျဲၤခဲလၢာ် ကဝံၤဝဲလၢကစၢ်ယွၤအလၤကပီၤအဂီၢ်, ကစၢ်ယွၤထဲတဂၤလၢကဒိးန့ၢ်ဘၣ်တၢ်လၤတၢ်ကပီၤ, ပအးလီၤတၢ်ဆၢကတီၢ် ပအးလီၤတၢ်ရဲၣ်တၢ်ကျဲၤလၢကစၢ်ယွၤစုပူၤခဲလၢာ်, လၢကစၢ်ခရံာ်မံၤစီဆှံပပၢ်ကစၢ်ယွၤဧၢ, အၤမ့ၣ်. ခဲအံၤန့ၣ် တၢ်ကတံာ်တဲာ်တတိၢ်ပျံၤ ပှၤခါဆူဒီးသးပှၢ်နိလၢ်, မ့ၢ်ဝံၤဒီး ကွဲးကသီၣ်ထီၣ်ဒီးကမျၢၢ်ခဲလၢာ် ပကလဲၤနုာ်, ကွဲးအိၣ်လၢတၢ် အိးထီၣ်ပဲာ်ထီၣ်ဒ် လံ မူခိၣ်ပလိၤယူၤလီၤကလး, အဝဲ ကမျၢၢ်ခဲလၢာ် ပကဆၢထၢၣ် ဒီးပကသးဝံၣ်ဝဲဒၣ် KBC USA အမီထိၣ်မီၤန့ၣ် မၤစၢၤက့ၤပှၤတၢ်လၢခရံာ်ကစၢ်ယွၤအဃိ မ့ၢ်ပှဲၤဒီးစံးဘျုးက့ၤနၤ, တၢ်အဲၣ်ပၢ်သးဘိစီဆှံဒီးပကစၢ်မူခိၣ်ဧၢ, အၤမ့ၣ်. ဒီးခွါယဲၢ်လၢအဟဲ အိၣ်လၢပျၢၤဒီး သးဝံၣ်ကဲက့ၤန့ၢ်ဝဲ ပထီဒါ Anglican ခွါယဲၢ်န့ၣ် ပယံာ်လီၤ, ယပ့ၤန့ၣ်ခါယဲၢ်ဖဲ ယတယံာ်မး နအိၣ်ခံယံာ်ဒီးသးကဲယံာ်သ့ဘၣ်, ခွါယဲၢ်လၢအဂၤမ့ၢ်အိၣ်ဒီးမ့ၢ်သးယဲၢ်လီၤ, ယဲၢ်သးကၠိ တၢ်လၢကချ့အသီ တနံၤညါအံၤ မ့ၢ်ပ Jubilee 15 နံၣ်တၢ်စံးဘျုးအဃိဒီး အိၣ်ဒီးတၢ်မၤလၤကပီၤက့ၤ မိၢ်ပၢ်သးပှၢ် တဂီၤညါအံၤ ပအိၣ်ဒီးပထံဖိလၢဘျၢထံဂၤ အဝဲ ဘဲဝါမး, တနံၤညါအံၤ ပဃ့လၢတၢ်ဖိသးပှၢ် ပထူၣ်မၤကယၤ ပကတူၢ်လိာ်က့ၤလၢတၢ်အိၣ်ဖှိၣ်ပူၤ ခါအံၤထံၣ်ဘၣ်လံ ပစီဘဲဝါ အဝဲဃုထံၣ်ကစၢ်ခရံာ်တၢ်ဂ့ၢ်ကီၢ်ကစၢ်သကိးအဃိ ပသးခုတူၢ်လိာ်လီၤလၢတၢ်အိၣ်ဖှိၣ်ပူၤ လၢတၢ်အိၣ်ဖှိၣ်ပူၤတဂၤဒီးန့ၣ်လီၤ. ခါအံၤ လၢထံဆဲးမဲာ်ညါတၢ်အိၣ်ဖှိၣ်ဖိခဲလၢာ်ကစၢ် ယဟံးစံးကွၢ်မ့ၢ်နၤဒီးတူၢ်လိာ်နၤန့ၣ်လီၤ. ဒီးယကကဲလၢသုပၢ်, ဒီးသုကကဲလၢယဖိမုၣ်, ဒီးယဖိခွါတဖၣ်လီၤ. ယွၤလၢအသ့တၢ်လၢာ်စံးဝဲဒၣ်. ပှၤသးပှၢ်ဒိဝဲလၢဖးတဲဝဲဒၣ်ဒ်အံၤ, တၢ်ဂ့ၤလၢပမိၢ်အိၣ်ဒံး, တၢ်ဂ့ၤလၢပပၢ်အိၣ်ဒံး, ပျီနီၣ်ဝးပျီဘုခီၣ်ထံး, ဘုမဲထီၣ်ဒီးဒိၣ်ဒီးဆံး, ပဃ့ဘါထုကဖၣ်. ပစံးဘျုးက့ၤနၤ ပၢ်ဝဲနမူခိၣ်, မ့ၢ်ဂ့ၢ်ဒ်လဲၣ်တနံၤညါအံၤ, ပဝဲဒၣ်ထံဆဲးမဲာ်ယွၤတၢ်အိၣ်ဖှိၣ်ဒီးတံၤသကိး, သရၣ်သမါအိၣ်လၢလီၢ်ယံၤလီၢ်ဘူးသ့ၣ်တဖၣ်, ပဟဲဒီးပသးခုဃုာ်ဒီးတၢ်အိၣ်ဖှိၣ်ဖိဖဲအံၤသ့ၣ်တဖၣ်လီၤ. လၢတၢ်ပာ်စီဆှံက့ၤသရိာ်ဘျီဒိလၢတနံၤညါအံၤအဂီၢ်အံၤဒီး ကစၢ်ဒၣ်ယဲ ဒိးန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ်လၢတၢ်ထုကဖၣ်လီၤဆီလၢ မိၢ်ပၢ်သးပှၢ်သ့ၣ်တဖၣ်အဂီၢ်န့ၣ်လီၤ. စံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ် တံၤသကိးသ့ၣ်တဖၣ် သရၣ်သမါသ့ၣ်တဖၣ် လၢတနံၤညါလၢ သုဘၣ်ကရၢဘၣ်ဒါ ဒီးသု တၢ်အဲၣ်တၢ်သးအိၣ်ပှၤ ထံဆဲးမဲာ်ယွၤတၢ်အိၣ်ဖှိၣ်ဖိတၢ်မၤလၤကပီၤဆၢက့ၤကစၢ်ယွၤ မ့ၢ်တၢ်စံးဘျုးစံးဖှိၣ် 15 နံၣ် Jubilee ဒီးဘျီဃီမ့ၢ်ဝဲဒၣ် တၢ်ထီၣ်သရိာ်သီ တၢ်ပာ်စီဆှံသရိာ်န့ၣ် Thank you very much for your time and your love to share God's love together today. KBC USA ခၢၣ်စး ယအဲၣ်ဒိးဆၢဂ့ၤဆၢဝါဘၣ် ထံဆဲးမဲာ်ကညီဘျၢထံခရံာ်ဖိတၢ်အိၣ်ဖှိၣ် မုၢ်တနံၤညါအံၤ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်ဒီး တၢ်အိၣ်ဖှိၣ်ဖိသ့ၣ်တဖၣ် အိၣ်ပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခု မ့ၢ်လၢတၢ်အိၣ်ဖှိၣ်သူၣ်လီၤဆီလီၤပှဲၤထီၣ် 15 နံၣ် ပတၢ်လဲၤခီဖျိ 15 နံၣ်န့ၣ် ပမ့ၢ်ကွၢ်က့ၤ 15 နံၣ်အတီၢ်ပူၤန့ၣ် ပကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ် ကအိၣ်စ့ၢ်ကီးလီၤ. ဒီးတၢ်ဆၢဂ့ၤဆၢဝါတခါလၢ တၢ်အိၣ်ဖှိၣ်ဖိသ့ၣ်တဖၣ် ဒိးန့ၢ်ဘၣ်သရိာ်စီဆှံတဖျၢၣ် မ့ၢ်ဒၣ်တၢ်ဘျုးတၢ်ဖှိၣ်တၢ်ဆၢဂ့ၤဆၢဝါန့ၣ်လီၤ. It is with great joy that my wife Carol and I are here today, because we were here 15 years ago when many of you first came. And so it is with excitement that we see such a thriving congregation, a time that you are residents of the Quad Cities and lovers of God and Jesus that share your love with our whole community. It's wonderful to see you, and it's good to see so many familiar faces. Thank you. Thank you. ခီဖျိလၢကစၢ်ယွၤတၢ်ဆိၣ်ဂ့ၤအဃိဒီး ထံဆဲးမဲာ်ယွၤ ကညီဘျၢထံတၢ်အိၣ်ဖှိၣ် အတၢ်လဲၤခီဖျိ 15 နံၣ် တၢ်စံးဘျုးက့ၤကစၢ်ယွၤ, အပဟဲဒီးပသးခုဒီး ပဆၢဂ့ၤဆၢဝါစ့ၢ်ကီးသုလၢ သုမၤတၢ်အဒိၣ် သုမၤတၢ်ဂ့ၤကတၢၢ်လၢကစၢ်ယွၤတၢ်သးခုကစီၣ် အတၢ်မၤအပူၤန့ၣ်လီၤ. ဒီးပပာ်ဖှိၣ်လၢပသးလၢသုတၢ်ကျဲးစၢးအဃိလၢတနံၤညါအံၤစ့ၢ်ကီးန့ၣ်လီၤ. စံးဘျုးကစၢ်ယွၤတနံၤညါအံၤလၢပဒီပုၢ်ဝဲၢ်ထံဆဲးမဲာ်ယွၤ ကညီဘျၢထံတၢ်အိၣ်ဖှိၣ် တၢ်ဆိၣ်ဂ့ၤဖးဒိၣ်တခါလၢကစၢ်ယွၤပညိၣ်ကတိၤလၢသု လၢယွၤအတၢ်လုၢ်ဟံၣ် လၢပကပာ်ထီၣ် ပနီၢ်ခိပနီၢ်သးလၢ တၢ်ဘူၣ်ထီၣ်ဘါထီၣ်ကစၢ်ယွၤအဃိဒီး စံးဘျုးကစၢ်ယွၤဒိၣ်မးလီၤ. This is the plan B for ထံဆဲးမဲာ်ယွၤ church. But it is bigger than plan A. It is better than plan A. အဃိဒီးပစံးဘျုးကစၢ်ယွၤလၢတနံၤညါအံၤ, ဒီးပစံးဘျုးဘၣ် သရၣ်ဖုစိသီ ဒီးသရၣ်သမါသ့ၣ်ကိးဂၤဒဲး လၢပဝဲဒၣ်စီၤပီလူးတၢ်အိၣ်ဖှိၣ်ခၢၣ်စး, ပစံးဘျုးဘၣ်သု, ယွၤအိၣ်ဒီးသုထီဘိကိးဂၤတက့ၢ်. အၤမ့ၣ်. ကျေးဇူးအများကြီးတင်တယ်။ ဘုရားသခင်ရဲ့ကျေးဇူးတော်ကြောင့် ဒီ Karen Baptist Church လူ့အမြင်နဲ့ဆိုလို့ရှိရင် မလွယ်ပါဘူး။ ဒါပေမဲ့ ဘုရားအလိုတော်ရှိပြီဆိုရင်တော့ အစစအရာရာ လွယ်ကူပါတယ်။ ဒီမှာရှိတဲ့ ယုံကြည်သူတွေအားလုံး ဒီဘုရားကျောင်းကြီးကို လိုချင်ကြတယ်။ ဆရာဆိုလို့ရှိရင် နေ့ရောညရော သူဆုတောင်းတယ်တဲ့၊ ဒီဘုရားကျောင်းလိုချင်တာ။ ဆို ဘုရားသခင် ဒီနေ့အဖြေပေးတဲ့အတွက် ဘုရားသခင်အပေါ်မှာ အထူးပဲကျေးဇူးတင်တယ်။ ယုံကြည်သူ ညီအစ်ကိုမောင်နှမ၊ ဒီအသင်းတော်မှာရှိတဲ့ ညီအစ်ကိုမောင်နှမအားလုံး၊ ဒီမှာရောက်ရှိလာတဲ့ Reverend တွေ၊ Pastor တွေအားလုံးအပေါ်မှာ အရောက်တိုင်း ဘုရားသခင် ကောင်းကြီးပေးပါစေ။ တုၤပှၤစံးဘၣ်ယၤ, မ်ပလဲၤထီၣ်သကိးဆူယွၤအံၤတက့ၢ်န့ၣ်, ယသူၣ်ခုယသးခုလီၤ. ယရူၤၡလ့ၣ်ဧၢ, ပခိးကဆၢထၢၣ်လၢနပဲတြီအပူၤလီၤ. တဘျီလီၤ, တၢ်ကလုၢ်ဆူညါတၢ်ရဲၣ်တၢ်ကျဲၤ တၢ်ဂၤတခါန့ၣ် မ့ၢ်ဝဲဒၣ် ထံဆဲးမဲာ်ယွၤတၢ်အိၣ်ဖှိၣ် တၢ်စံၣ်စိၤတဲစိၤ တၢ်ဘှီသးဘၣ်မုာ်ဖံးပှၤစၢၤ ထံဆဲးမဲာ်ယွၤတၢ်အိၣ်ဖှိၣ် အတၢ်စံးဘျုးစံးဖှိၣ် ဃုာ်ဒီးတၢ်ဘၣ်စီဆှံတလိၤ အတၢ်ဘါအထး စးထီၣ်လၢ အကဲထီၣ်သးခီၣ်ထံး တုၤလၢ 15 နံၣ်, တၢ, ထံဆဲးမဲာ်ယွၤတၢ်အိၣ်ဖှိၣ် ကဲထီၣ်အခီၣ်ထံးခီၣ်ဘိ, မ့ၢ်သးပှၢ်တဂၤခံဂၤ ပာ်ဖှိၣ်တဲသကိးလိာ်သး စးထီၣ်လၢ 2007 လါအီကူးအသီ 10, သရၣ်ဖုစိသီဟဲတုၤ, ခွါတဆံတ့ၢ်ရီဂၤလဲၤတုၤ, ဟဲစိာ်ဃုာ်တၢ်ထံဖိ, ဟဲစိာ်ဃုာ်ဒီးတၢ်ထံဖိ, ထံဆဲးမဲာ်ယွၤတၢ်အိၣ်ဖှိၣ်, သူၣ်လီၤဖျါလီၤတၢ်ချံအံၤ, မဲထီၣ်ခီထီၣ်သးထီၣ်လံ. ပာ်ဖှိၣ်ထီၣ်သးထဲစှၤဂၤ, ဘူၣ်သကိးဘါသကိးယွၤ, ဖဲတၢ်လီၢ်လၢဘါယွၤသ့, အဖးဝဲကဆူးကတ့ၢ်. လၢပိာ်မုၣ်ပိာ်မၢၤတခီ, ပာ်ဃုာ်ကူၣ်စၢၢ်အီၤစ့ၢ်ကီး, ဖံဆံမိၢ်ဒီးဖံဒူဘိ, မ့ၢ်စ့ၢ်ကီးသးပှၢ်မုၢ်ဆိ. ဘါယွၤလၢဖးမဲာ်ခး, တၢ်လီၢ်ကတံၢ်ပာ်က့ၤစး, ကူၣ်သကိးလၢကထံၣ်ဘၣ်, တၢ်လီၢ်လၢဘၣ်လီၢ်ဘၣ်စး, ထံၣ်န့ၢ်သကိးပုၢ်ဒ့ဝၣ်, လၢအအဲၣ်ဒိးသးအိၣ်ပှၤ, First Baptist Church Monywa မ့ၢ်တၢ်လီၢ်လၢပလဲၤသ့, မ့ၢ်ယွၤဒိၣ်အဘျုးအဖှိၣ်, ပၢဆှၢဒံးပတၢ်အိၣ်ဖှိၣ်, နံၣ်သီဒီခါလၢကဟဲ, ပကသးခုမူလၢပှဲၤ, သန့ၤသးလၢကစၢ်ယွၤ, ကစၢ်ယွၤကမၤစၢၤပှၤ. ကစၢ်ယွၤကဆိၣ်ဂ့ၤပဝဲဒၣ်ကညီကလုာ်ကညီဖိကိးဂၤဒဲး, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုး. မ့ၢ်ဝဲဒၣ်ပကလီၢ်ကိးဂၤလီၤ. အိၣ်ယံာ်အိၣ်ဘူးဂ့ၤ, ဘၣ်နီၢ်အိၣ်လံဝီထိၣ်လိာ်ကီးကါ, မ့ၢ်စံးပြံသွါခဲလၢာ်န့ၣ်, ကမၤစၢၤထံဆဲးမဲာ်ယွၤတၢ်ဘါယွၤတဘျီအံၤလၢ ဖိယၤလီၤ. ကစၢ်ယွၤမၤတၢ်ဒိၣ်လၢပဂီၢ် ပသးခုဘၣ်လၢအဃိ လၢပဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်အဃိန့ၣ်လီၤ. ဃုပှၤဒီးဘှီပှၤဒ်တၢ်ဘၣ်တသးအသိး လၢပဖိခွါသးဘိကစၢ်ယ့ၣ်ၡူးခရံာ်အမံၤ ပဃ့ဒီးပစံးဘျုးက့ၤနၤလီၤ. တၢ်လိၣ်တၢ်ထီၣ်တၢ်ပာ်စီဆှံသးဘိယွၤပကစၢ်အံၤဧၢ, အၤမ့ၣ်. ယဟ့ၣ်လီၤတရီအံၤလၢတၢ်ကပာ်စီဆှံအီၤလၢယွၤလၤကပီၤအဂီၢ်ဒီး လၢပှၤကညီဘူၣ်ယွၤဘါယွၤလၢအပူၤအဂီၢ်လီၤ. တရီအံၤ ကဘၣ်တၢ်ကိးအမံၤဒ်လဲၣ်. တရီအံၤ ကဘၣ်တၢ်ကိးလၢတၢ်ဘါယွၤတရီလီၤ. ပှၤလၢတၢ်အဲၣ်အီၤသ့ၣ်ဧၢ, ပသးခုလၢယွၤထိၣ်ဟူးထိၣ်ဂဲၤသုသးလၢ ပကသူၣ်ထီၣ်န့ၢ်အဟံၣ်တဖျၢၣ်လၢအလၤကပီၤအဂီၢ်လီၤ. ဒီးလၢတၢ်သညူးသပှၢ်ပပာ်စီဆှံသကိးအီၤဒ်သိး ပကသ့သူအီၤလၢတၢ်စီတၢ်ဆှံ ဒီးလၢကျဲအဘၣ်တက့ၢ်. လၢတၢ်လၤကပီၤ, တၢ်ယူးယီၣ်, ဒီးတၢ်စံးထီၣ်ပတြၢၤ, ပၢ်ကစၢ် ဖိကစၢ် ဒီးသးစီဆှံကစၢ်အဂီၢ်, လၢတၢ်ဘူၣ်ထီၣ်ဘါထီၣ်ယွၤအဂီၢ်, လၢတၢ်စံၣ်တဲၤတဲလီၤတၢ်သးခုကစီၣ်အဂီၢ်, ဒီးလၢတၢ်မၤဘူၣ်သ့ၣ်နီၣ်စီဆှံအဂီၢ်, လၢတၢ်မၤမုာ်ထီၣ်က့ၤပှၤသူၣ်ကၢ်သးလီၤ, လၢတၢ်ဂံၢ်တၢ်ဘါလၢပှၤလၢပာ်တၢ်လ့ပစီအဂီၢ်, ဒီးလၢတၢ်ဒုးနဲၣ်တၢ်အကပီၤလၢကျဲအဂီၢ်, ပစံးဘျုးစံးထီၣ်ပတြၢၤက့ၤကစၢ်ယွၤလၢပသးဒီဖျၢၣ်ညါန့ၣ်လီၤ. အဂ့ၢ်ဒ်အံၤ, ကစၢ်ယွၤမ့ၢ်ကစၢ်ယွၤလၢအထံၣ်တၢ်တုၤကွၢ်တၢ်ဖျါ ဒီးပစံးဘျုးဘၣ် ဒီပုၢ်ဝဲၢ်မိၢ်ပၢ်သရၣ်သမါနီၤ လၢဆီၣ်ထွဲက့ၤဝဲဒၣ် အဝဲ ပတၢ်ဆၢတဲာ်တဘျီညါအံၤနီၤ, အဃိန့ၣ်စံးဘျုးဘၣ်ဝဲသ့ၣ်ဒိၣ်မး. ဖဲန့ၣ်ပကတ့လီၤ, ဖဲန့ၣ်ကီးပှၤကလဲၤတၢ်မၤဘူၣ်ဒၢန့ၣ်လီၤ. ဖဲကဘၣ်ပ့ၤ, ဘၣ်ပ့ၤဟဲ, အီၣ်အါတၢ်ဝဲတအီၣ်ဘၣ်နီၤ, တၢ်ဝဲတအီၣ်ဘၣ်, တ့လီၤ, တၢ်ဘျုး, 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 န့ၣ်လံ ယၤအံၤ ဘၣ်ဝံၤဂ့ၤလီၤနီၤ. တယီယီ တယီယီ လီၤဃံ နခိၣ်နူာ်ဂ့ၤ, ခိၣ်နူာ်ဖးဂ့ၤညါ. နဆဲးမၤန့ၢ်အခွါအံၤ. ယဝဲန့ၣ်လဲၤကျဲလၢ မျိုးမျိုး လီၤ မျိုးမျိုး လီၤ. အဝဲ ဖိသၣ်ခွါပှၢ်န့ၣ်မးလၢအဝဲဒၣ် လၢ အဝဲဒၣ်ဖံသးပှၢ်ဖျိတကိးလီၤ က့ၤတုၤလၢဟံၣ်လီၤ. ဖိခွါန့ၣ် ဟဲက့ၤကိးဖံဂၤ တဲဝဲဒၣ် တကိးထီၣ်ဟံၣ်ပူၤအီၤ, ဒီးတၢ်ကွၢ်ထီၣ်ဝဲ အမံၤပှၢ်မဲာ် တၢ်မံနၢ်ဖံဘၣ်နၢ်တဲနၢ်တဲ ယဝဲ ဖိခွါမဲာ်ဆှးစံၣ်လီၤဟးလီၤမၢ်ပ့ၤဒီး မုၢ်ဟါလံတၢ်က့ၤဒၣ် လၢန့ၣ် အဖိသၣ်မုၣ်ဟးလူၤ ဃုာ်ဒီးအိၣ်ဆီကြီဖျၢၣ် တဲဖံနလဲၤဖဲလဲၣ်, ညါကၢ်ဃုကၢ်ဝါဧၢ, တၢ်လဲၤဘၣ်လီၤ, ယက့ညါဘၣ်န့ၣ် မ့ၢ်ယကျဲဖဲလၢပြုံးပြုံး ဖဲလၢပြုံးပြုံး, တၢ်မဲာ်ပိာ်တဲလံဒီး မဲာ်တလဲၤညါ, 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 မနၤပှၤလၢမုၢ်ဝါလါဝါ, နဖဲဝဲဒၣ်တကဲ, နီၢ်ကံအမုၢ်ကတိၤဝံၣ်မး, နီၢ်ကံအမုၢ်ကတိၤ စံးဘျုးဘၣ်ကစၢ်ယွၤလၢ တနံၤညါအံၤန့ၣ် ခီဖျိကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး ပပာ်စီဆှံဘၣ်သရိာ်, ဒီးပပှ့ၤဘၣ်သရိာ်, ဒီးပထံၣ်ဘၣ်လၢပှၤဟဲအါဂီၢ်ဂီၢ်အဃိဒီး ပသးခုအီၤလီၤ. ဒီးပစံးဘျုးဘၣ်ပှၤကိးဒံနီၢ်ဂၤဒဲး, စးအီၤလၢ KBC USA ပနဲၣ်ရွဲၣ်ခိၣ်ကျၢၢ် အဝဲဟဲဝဲ, ဒီးပကဝီၤနဲၣ်ရွဲၣ်စ့ၢ်ကီးဟဲ, ဒီးပှၤဟဲတဘျုးဂၤ, အဃိဒီးပစံးဘျုးဘၣ်ကစၢ်ယွၤဒီးပသူၣ်ခုသးခု, ထံၣ်ဘၣ်လၢဒီပုၢ်ဒီဝဲၢ်သ့ၣ်တဖၣ် ဃူဃူဖိးလၢတၢ်ဖီသကိး, တၢ်ဖီအီၣ်သကိးတၢ်, ဒီးပထံၣ်ဘၣ် သူၣ်စၢ်သးဘီၣ်, ဒီးပှၤခွါယဲၢ်တဘျုးလီၤတဲာ်ခံဖု, ဒီးပစံးဘျုးဘၣ်စ့ၢ်ကီး ဖဲဖှံထံသရိာ်လၢအဝဲသ့ၣ်တဖၣ်ဟဲစ့ၢ်ကီးဒီးခွါယဲၢ်ပှၤတၢ်သးပူၤ, ထံၣ်ဘၣ် ပှၤဒ့တၢ်ဖိသ့ၣ်တဖၣ်ဒီး လဲၤအသးဃံဃံလၤဒီးပစံးဘျုးဘၣ်ယွၤ, ပစံးဘျုးဘၣ်ပှၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုး We are excited for the Karen Baptist Church to be celebrating their 15 years here in the Quad Cities and also to be celebrating the beautiful new building that they are able to worship in. Congratulations. Congratulations to all the Karens who've worked so hard in the United States. Thank you. Okay, thank you. You're welcome. ကစၢ်ဘျုးဖှိၣ်လီၤ. တနံၤညါအံၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢယဟဲဘၣ် လၢထံဆဲးမုၢ်ယွၤတၢ်ပာ်စီဆှံသရိာ်တဘျီဃီ 15 နံၣ် Jubilee သရၣ်ပျိၢ်သီ ကွဲးယၤ ဒီးယဟံးန့ၢ်တၢ်ဆၢကတီၢ်ယဟဲ, ဒီးယဟဲဆိးလၢမုၢ်ယဲၢ်နံၣ် ယဟဲဒီးသရၣ်ဒိၣ်ဟဲနုာ်သီ အပျဲၢ်ဖိတဂၤ, ဒီးယထံၣ်ဘၣ်သရိာ်ဖးလဲၢ် သရိာ်တဖျၢၣ်အံၤ အပှ့ၤလၢကစၢ်န့ၣ်ကြၢးဝဲလီၤ. အဝဲမ့ၢ်တၢ်သးခု, ယတဟးကြီကြီဘၣ်, ယၤလၢညါမ့ၢ် အဖုရီကၢၢ်အမါမး, လၢညါန့ၣ် ဖုရီကၢၢ်ဟး, ခဲအံၤအဝဲတအိၣ်လၢၤဘၣ်, ပကအိၣ်ဝဲနလွံၢ်နံၣ်လံ. ခဲအံၤယစးထီၣ်ဟးဆိကဒီးတနံၤညါအံၤ လၢ Albany, ဒီးခဲအံၤဒီးဆူညါအံၤ, ဆူတၢ်လီၢ်အံၤ, အဝဲဒီးဆူညါဒီး မ့ၢ်ဘၣ်ကစၢ်ယွၤအသးဒီး ကစၢ်ယွၤကဟ့ၣ်ယၤတၢ်ဂံၢ်တၢ်ဘါ ယကလဲၤဘၣ်က့ၤဘၣ်ဒံး, ခဲအံၤ 75 နံၣ်ကပှဲၤဒီးလီၤ. ကစၢ်ယွၤဆိၣ်ဂ့ၤဆိၣ်ဝါယၤတၢ်ဘျုးဖးဒိၣ်လၢပထံၣ်လိာ်ပသးဒီး တံၤဖိသကိးဖိဖဲအံၤ, ယွၤကဆိၣ်ဂ့ၤဆိၣ်ဝါ ကထံဆဲးမုၢ်ယွၤတၢ်အိၣ်ဖှိၣ်ဖိတၢ်ဘူၣ်သးကိးဂၤဒဲး တၢ်ဘျုးဖးဒိၣ်လီၤ. ဆၢကတီၢ်ပသးခုစံးဘျုးဘၣ်ကစၢ်ယွၤ အဘျုးဖးဒိၣ်ဒိၣ် ဒီးပဒီပုၢ်ဝဲၢ်ကိးဒံနီၢ်ဂၤဒဲးလၢ မၤသကိးတၢ် လၢပဝဲဒၣ်ထံဆဲးမုၢ်ယွၤတၢ်အိၣ်ဖှိၣ်တဘျီညါအံၤ တၢ်ခဲလၢာ်လၢသးဘၣ်ဂံၢ်ဘၣ်ဝီအဃိ စံးဘျုးစ့ၢ်ကီးဝဲသ့ၣ်ကိးဒံနီၢ်ဂၤဒဲးလၢ တၢ်ဖံးသကိးမၤသကိးပူၤန့ၣ်လီၤ. တၢ်ဘျုးကိးဂၤဒဲး. ပစံးဘျုးကစၢ်ယွၤလၢ အဝဲဟ့ၣ်ပှၤသရိာ်လၢအသီတဖျၢၣ်, ဒီးပစံးဘျုးဘၣ်စ့ၢ်ကီးပခိၣ်ပနၢ်လၢ အတီခိၣ်ရိၣ်မဲ ထဲးဂံၢ်ထဲးဘါဒ်သိးလၢပကန့ၢ်ဘၣ်သရိာ်အသီဝဲအံၤ, ဒီးတကးဒံးဘၣ်ပတၢ်အိၣ်ဖှိၣ်ဖိသ့ၣ်တဖၣ်နီၤ, ပဂုာ်ကျဲးစၢးဃ့ဘါထုကဖၣ်ဒ်သိးလၢကစၢ်ယွၤကဟ့ၣ်ပှၤသရိာ်လၢအဟဲဒိၣ်ထီၣ်တဖျၢၣ်မ့ၢ်နီၤ, ဒီးကစၢ်ယွၤစံးဆၢပတၢ်ထုကဖၣ်နီၤ, မ့ၢ်တၢ်သးခုဖးဒိၣ်နီၤ, ပန့ၢ်ဘၣ်သရိာ်ဖးဒိၣ်, စံးဘျုးကစၢ်ယွၤ စံးဘျုးဘၣ်ကိးဂၤဒဲး လၢမၤသကိးတၢ်နီၤ, လၢတၢ်မၤသကိးအဃိဒီးလၢ တၢ်ထုကဖၣ်အဃိနီၤ, ပန့ၢ်ဘၣ်ဒၣ်သရိာ်အသီတဖျၢၣ်အံၤနီၤ, စံးဘျုးယွၤဒိၣ်မး, တၢ်ဘျုး. ဆၢန့ၣ်ပစံးဘျုးကစၢ်ယွၤလီၤ. ပသးခုဒိၣ်မးနီၤ, ခီဖျိလၢကစၢ်ယွၤအဘျုးဖှိၣ်အဃိနီၤ, ပထံဆဲးမုၢ်ယွၤအိၣ်သူၣ်လီၤသးဖဲအံၤ, ပှဲၤထီၣ်ဝဲဒၣ် 15 နံၣ်, တနံၤညါအံၤ ပမၤတၢ်နံၤသးခု, ဒီးအဂၤတခါန့ၣ် ပစံးဘျုးကစၢ်ယွၤလၢဟ့ၣ်လီၤပှၤ သရိာ်အသီကဒီးတဖျၢၣ်နီၤ, ဝဲသရိာ်တဖျၢၣ်အံၤ တနံၤညါအံၤ ဖဲပမၤတၢ်စံးဘျုးဘျီဝဲအံၤန့ၣ်နီၤ, ပပာ်စီဆှံလိာ် ပသရိာ်ဝဲအံၤနီၤ, အဃိသတးဒီးပစံးဘျုးကစၢ်ယွၤလၢ ဟ့ၣ်ပှၤသရိာ်အသီနီၤ, အဂၤတခါန့ၣ် ပစံးဘျုးပတမုၣ်တကိး တၢ်အိၣ်ဖှိၣ်ခိၣ်နၢ်သရၣ်သမါမိၢ်ပၢ် ပှၤမၤသကိးတၢ်ကိးဂၤဒဲးနီၤ, လၢမၤသကိးတၢ်ဃူဃူဖိးဖိး, တနံၤညါပထံၣ်ဘၣ်ပှၤညီအါမးနီၤ, ဃူဃူဖိး, သးခုဒိၣ်မးနီၤ, တၢ်ဘျုး. သးခုဒီးစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မး, အဝဲသရိာ်တဖျၢၣ်အံၤ ဒ်သိးဒီးပကန့ၢ်ဘၣ်အဂီၢ်န့ၣ် ပဘါထုကဖၣ်ဒၣ်က့ၤ, ဒီးပထံၣ်ဘၣ်လၢပဖိပလံၤသ့ၣ်တဖၣ် ထဲးဂံၢ်ထဲးဘါ ဟ့ၣ်ထီၣ် တၢ်သ့တၢ်လၢ်လၢအိၣ်ဒီးအဝဲသ့ၣ်တနီၤ မၤလၢ လဲၤဂံၢ်လဲၤဘါ ဒီး တနီၤဟ့ၣ်လၢကျိၣ်လၢစ့, မ့မ့ၢ်ယၤဒုး ယဟ့ၣ်ကျိၣ်စ့တန့ၢ်ဘၣ်, ဒီးယဟဲနာ်က့ဒီး ယမၤစၢၤဒၣ်တဲဘၣ်နီၣ်က့, အိၣ်ဒၣ်ယဟဲပၠးမဲာ်ပၠးနါဒီးဟဲ သူၣ်ခုသးခု ဟဲဟ့ၣ်ဂံၢ်ဟ့ၣ်ဘါဖိလံၤသ့ၣ်တဖၣ်လီၤ. အဃိန့ၣ် ယသးခုလၢစံးဘျုးကစၢ်ယွၤဒိၣ်မးလၢ ဟ့ၣ်ယၤတၢ်ဂံၢ်တၢ်ဘါလၢယဟဲဘၣ်ဒ်လၢဖိကျါလံၤကျါအဃိ တၢ်ဘျုးဒိၣ်မးန့ၣ်လီၤ. ပဝဲဒၣ်ကညီကလုာ်ကညီဖိသ့ၣ်တဖၣ် ပသးခုဒိၣ်မး လၢပဟဲအိၣ်တမှံၤဘၣ်လၢထံဒိၣ်ကီၢ်လဲၢ်ပူၤ, ကစၢ်ယွၤဆိၣ်ဂ့ၤပှၤအဃိဒီး ပတၢ်တအိၣ်ဒၣ်နီတမံၤဘၣ်. ပမ့ၢ်ပှၤမၤမုာ်ဆ့ၣ်အီၣ်မုာ်ဂီၤလီၤ. ဘၣ်ဆၣ်သနာ်က့ဒီး လၢတၢ်ကစၢ်ယွၤအတၢ်ဆိၣ်ဂ့ၤအဃိန့ၣ် ပမၤန့ၢ်ဘၣ် ပသရိာ်တဖျၢၣ်, ပတၢ်အိၣ်ဖှိၣ်တဖုန့ၣ် မ့ၢ်ဝဲဒၣ်ထံဆဲမဲာ်ယွၤတၢ်အိၣ်ဖှိၣ်, အဃိဒီး တနံၤညါအံၤန့ၣ် ပအိၣ်ဒီးတၢ်စံးဘျုးစံးဖှိၣ်အမူဖးဒိၣ်, ဒီးပကွဲမုာ်ဘၣ်ပသရၣ်သမါ, ပခိၣ်ပနၢ်, ကီၢ်ခိၣ်ကီၢ်နဲၣ်ရွဲၣ်, ဒီးပတံၤဖိသကိးဖိလၢပသ့ၣ်ညါအီၤမ့ၢ်ဂ့ၤ ပတသ့ၣ်ညါအီၤမ့ၢ်ဂ့ၤ, ဟဲသူၣ်ခုသးခုဃုာ်ဒီးပှၤ, အဃိဒီးပသးခုဒိၣ်မး ဘၣ်ဟဲတနီၤနီၤန့ၣ် ဘၣ်ဟဲလၢကဘီယူၤ, တနီၤနီၤန့ၣ် ဘၣ်ဟဲလၢသိလ့ၣ်, ကျဲဖးယံၤဖးစၢၤ ဘၣ်ဆၣ်သနာ်က့ဒီး အဝဲသ့ၣ်တူၢ်ဆါခီၣ်ဆါသး, အဝဲသ့ၣ်ဟဲဝဲ, အဃိဒီးဒ်ဟဲဘၣ်ဝဲဂ့ၤဂ့ၤအသိးန့ၣ် ပဆၢဂ့ၤဆၢဝါလၢအဝဲသ့ၣ်ကက့ၤဘၣ်ဝဲ ဂ့ၤဂ့ၤဘၣ်ဘၣ်န့ၣ်လီၤ. ပသးခုပစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မးလၢ အဝဲဒၣ်ပန့ၢ်ဘၣ်ပသရိာ်အသီတဖျၢၣ်အံၤမ့ၢ်နီၤ, သရိာ်အသီတဖျၢၣ်အံၤန့ၣ် လၢအပူၤကွံာ်န့ၣ် ဘၣ်တၢ်တ့အီၤဝဲဒၣ် လဲၤဝဲဒၣ်စ့ ပနၢ်ဟူလၢပှၤတဲလီၤမ့ၢ်နီၤ, လဲၤစ့လၢအကလီၢ် 10 ဘျဲၣ်ညါမ့ၢ်, ခဲခဲအံၤန့ၣ် အဝဲဒၣ်ကစၢ်ယွၤအဘျုးဖှိၣ်ဒီးကစၢ်ယွၤတၢ်ကတဲာ်ကတီၤဒီး ပဒိးန့ၢ်ဘၣ်က့ၤဝဲဒၣ်လၢ ကစၢ်ယွၤအဘျုးအဖှိၣ်အဃိဒီး ပဒိးန့ၢ်ဘၣ်ကဒါက့ၤဝဲဒၣ် 180000 ဒီး မ့ၢ်တၢ်သူၣ်ဖှံသးခု မ့ၢ်တၢ်သူၣ်ဖှံသးညီလၢပဂီၢ်ဒိၣ်မးလၢ ပဟဲထံၣ်ဘၣ်သရိာ်လၢအဖးဒိၣ်ဒ်အံၤအဃိဒီး ပစံးဘျုးဘၣ်က့ၤကစၢ်ယွၤလၢအဝဲဒၣ်မၤတၢ်လီၤလးလၢပဝဲဒၣ်ဟီၣ်ခိၣ်အဃိဒီး ပသးခုဒိၣ်မးလီၤ. အဃိသတးဒီး မ့တမ့ၢ်ဘၣ်လၢကစၢ်ယွၤတၢ်ရဲၣ်တၢ်ကျဲၤဘၣ်န့ၣ် ပတန့ၢ်ဘၣ်သရိာ်တဖျၢၣ်အံၤဘၣ်. အဝဲန့ၣ်မ့ၢ်ကစၢ်ယွၤဟ့ၣ်သါပှၤ မ့ၢ်ကစၢ်ယွၤအတၢ်ဃုထၢန့ၢ်လၢပဝဲဒၣ်ထံဆဲမဲာ်ယွၤပတၢ်အိၣ်ဖှိၣ်ဖိသ့ၣ်တဖၣ်အဃိဒီး မ့ၢ်တၢ်သးခုလၢပဂီၢ်န့ၣ်လီၤ. တၢ်ဘျုး We are happy to be here. We are invited for silver. So we like your church. It's very, very good. And you like visitor? Oh my gosh, I'm happy too. Okay. Yeah. Thank you. Yeah. Food was good. People were good. Yeah, food is very So excited. Everything was good. Nice people. Okay, thank you. Thank you. နဟဲဘါသကိးဘၣ်ဒၣ်လၢသရိာ်အသီလီၤန့ၣ် နတူၢ်ဘၣ်ဒ်လဲၣ်မး? တူၢ်ဘၣ်မုာ်, ခီဖျိ ပှၤကညီအါ, ဘျီဒီးထံၣ်ဘၣ်ပှၤကညီအါဒီး ဘျီဒီး သရိာ် ဘျီဒီးတၢ်လီၢ်လဲၢ်ဒီးယဲ, ဘျီဒီးတၢ်ဟးလီၢ်သ့ၣ်အါဒီးယဲ. တၢ်လၢ သရိာ်ခါအံၤ အဂ့ၤ, ဒ်သိးသုဟဲဖဲအံၤ ပှၤကညီခဲလၢာ် ယသး တၢ် သးဂ့ၤမး ဂ့ၤ. တဲတၢ်လၢကလီၤကျါ. ကလီၤန့ၣ် တၢ် okay. I'm grateful for everyone coming to this church. I think that it's a great thing for every Karen person to have a church to be involved in. So yeah, I'm just happy for everyone. And it's a great church, so yeah. ယစံးဘျုးဘၣ်ကစၢ်ယွၤဒိၣ်မးလၢပန့ၢ်ဘၣ်သရိာ်လၢအသီဖျၢၣ်, ဒီးသရိာ်အသီဖျၢၣ်အံၤ ဒီးပမ့ၢ်ဘါယွၤဒီး ပတဘၣ်လူၤတၢ်ဆၢကတီၢ်ဘၣ်, ဒီးပမ့ၢ်အဲၣ်ဒိးမၤတၢ်တမံၤတမံၤဂ့ၤန့ၣ် ပတလိၣ်ဃ့န့ၢ်တၢ်ဆၢကတီၢ်လၢပှၤအိၣ်ဘၣ်, ဒီးတၢ်သးဝံၣ်သ့ၣ်တဖၣ် ပမ့ၢ်ဟဲကၠီလိဒီး ပကၠီလိန့ၢ်ဆၢကတီၢ် ကိးဆၢကတီၢ်ဒံးလီၤ. ဒီးယစံးဘျုးကစၢ်ယွၤလၢဒိၣ်မးလီၤ. ဘါဘၣ်ယွၤလၢသရိာ်အသီယဲအံၤ ပတူၢ်ဘၣ်ပသးခုဒိၣ်မးမး, နာ်က့ တၢ်လၢယၤန့ၣ် ယတတုၤသရိာ်စ့ၢ်မး တြီတြီဘၣ်မး, ယဟဲ ယမ့ၢ်ဟဲဘၣ်ယဟဲလၢ ကဲဒ်သိးယတူၢ်ဘၣ်ယသးခုမး. နဒ့ဖဲနိၣ်အံၤန့ၣ် အကဲလၢတၢ်လီၢ်လၢအသီတတီၤမး ဒ်သိးလၢသရိာ်အသီတဖျၢၣ် လၢပူၤကွံာ် သရိာ်တဖျၢၣ်ဒီးခဲအံၤတဖျၢၣ်န့ၣ် နဆိကမိၣ်လီၤဆီဒ်လဲၣ်. သရိာ်အဝဲဖျၢၣ်န့ၣ်ဒုး အဆံးမးဒ်သိး မ့ၢ်ဒ်ဖဲန့ၣ်န့ၣ် အသီန့ၣ် ဒ်သိးလီၤဂာ်လၢဘၣ်သးသီဒိၣ်အါထီၣ်ဒံးဧါ. ဖဲန့ၣ်ခီဖျိလၢပဟဲနုာ်လီၤလၢပသရိာ်သီ ပသရိာ်ဂ့ၤဘၣ်ဒီးပသရိာ်ဒူၣ်န့ၣ်န့ၣ် ကဲသိးဖဲန့ၣ်န့ၣ် နန့ၢ်ဘၣ်တၢ်လီၢ်လၢနနၢ်ဘၣ် နၢ်ဟူဘၣ်ဂ့ၤဂ့ၤသီသီဖးဒိၣ်ဒံးဧါ. အဃိန့ၣ်ကဲမး ဒ်သိးဖျါဒိၣ်ဝဲဒ်ဝံၤညီနၢ်ဟူသ့ဒံးဧါခဲလၢာ်န့ၣ်. တၢ်မုာ်ဒိၣ်ကဲနီၤ လၢနန့ၢ်ဘၣ်တၢ်ဒ့လၢသရိာ်ဖးဒိၣ်ပူၤန့ၣ် တၢ်မုာ်ဒိၣ်. တနံၤညါအံၤ အတၢ်ရဲၣ်တၢ်ကျဲၤသ့ၣ်တဖၣ် ယနာ်လၢကကဲထီၣ်တၢ်ဂံၢ်တၢ်ဘါ အတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢတၢ်အိၣ်ဖှိၣ်ဖိသ့ၣ်တဖၣ် ဒီးမိၢ်ပၢ်ဒီပုၢ်ဝဲၢ်ကိးဂၤဒဲးလၢအဟဲသ့ၣ်တဖၣ် လၢပကမၤလၤမၤကပီၤကစၢ်ယွၤဖဲပအိၣ်တပူၤလၢ်လၢ်, ဒီးတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢပဒိးန့ၢ်ဘၣ်အီၤသ့ၣ်တဖၣ် ခီဖျိတၢ်လုၢ်ဟံၣ်မ့ၢ်ဂ့ၤ, ဒီးတၢ်တမံၤဂ့ၤတမံၤဂ့ၤလၢကစၢ်ယွၤကတဲာ်ကတီၤလၢပဝဲန့ၣ်, ယနာ်လၢကမ့ၢ်ဒၣ် တၢ်ဆိၣ်ဂ့ၤလၢဟဲလၢကစၢ်ယွၤလၢ ပကအိၣ်မူဒီးမၤသကိးတၢ်ဆူမဲာ်ညါလၢ အတၢ်သးခုကစီၣ်အဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးယွၤလၢဟ့ၣ်ပှၤ လၢပန့ၢ်ဘၣ်သရိာ်သီတဖျၢၣ်အဃိ ပသးခုဒီး သးခုလၢတၢ်အိၣ်ဖှိၣ်ဖိဒီဒူၣ်ညါ, န့ၢ်ဘၣ်သရိာ်သီ ပှ့ၤသရိာ်ဒုးဖျၢၣ်လံ နာ်က့ဆံး, ခဲအံၤပန့ၢ်လီၤလၢသီဖျၢၣ်, သီဖျၢၣ်အံၤန့ၣ် ကၢကီၢ်ဝဲဒီး ယဘၣ်ပှ့ၤအီၤဂ့ၤမး, မ့မ့ၢ်ဘၣ်ပှ့ၤလၢ အကစၢ်ပှ့ၤနီၢ်ကီၢ်န့ၣ် ဘၣ်လၢကလီၢ်လၢအဆံညါ, အဃိန့ၣ် ပန့ၢ်ဝဲခဲအံၤတကလီၢ်ဒီးဃိးကလး, နပသးခု, သးခုလၢ ပန့ၢ်ဘၣ်သရိာ်သီအဃိလီၤ. တနံၤညါဒုး ပသးခုလဲၤကိးယၤဘၣ်မနုၤလဲၣ်အဃိန့ၣ်, ပမ့ၢ်န့ၢ်သရိာ်သီတဖျၢၣ် ပပာ်စီဆှံဘၣ်ပသရိာ်တနံၤညါ မ်ပသရိာ်သီတဖျၢၣ်အံၤ လီၤဘီလီၤမုၢ်, ပသးခုဒိၣ်မးလီၤ. သးခုဒိၣ်တဘ့ၣ်ဒုး အဟုးတအိၣ်လၢၤဘၣ်ဘၣ်, အဃိပသးခုဒိၣ်ကတၢၢ်လီၤ. ဒီးပပာ်စီဆှံဘၣ်ဒီး ပထံၣ်လိာ်သးဒီးတဘျုးတကိးဖိလံၤ ဟဲလၢကီၢ်ယံၤလၢကီၢ်ပူၤ ပသး လၢတၢ်လီၢ်ယီၤဟဲတၢ်လီၢ်ပူၤဃီ သးခုဒိၣ်မးလီၤ. သးခုဒိၣ်ကတၢၢ်လီၤ. ဒီးယဲဒၣ်န့ၣ် ယမ့ၢ်အိၣ်ဒၣ်က့ၤတၢ်ဆူးတၢ်ဆါဖီခိၣ်သနာ်က့န့ၣ် မ်ယသူၣ်ဖှံသးညီလီၤလၢယဖိကျါလံၤကျါန့ၣ်, လဲၤက့ၤတကဲဘၣ်ဒၣ်က့ၤ ယလဲၤန့ၢ်ဆူၣ် လဲၤကဲယသးခုလဲၤကိးလီၤ. အဃိန့ၣ် ယစံးဘျုးကစၢ်ယွၤဒိၣ်မးလီၤ. ကစၢ်ယွၤမၤတၢ်ဒိၣ်လၢပဂီၢ်, ကစၢ်ယွၤတၢ်ကတဲာ်ကတီၤန့ၢ်ပှၤဒ်ပဃ့အသိးန့ၣ်, ပဒိးန့ၢ်ဘၣ်သရိာ်လၢညါတဖျၢၣ်န့ၣ် အဆံး, ဆံးပဃ့လၢဒိၣ် အဝဲဟ့ၣ်လီၤပှၤလၢအဒိၣ်လီၤ. အဃိစံးဘျုးဘၣ်ကစၢ်ယွၤဒိၣ်မးလီၤ. တၢ်ဘျုးလီၤ. စံးဘျုးဘၣ်က့ၤမိၢ်ပၢ်နီၤ ဒီပုၢ်ဝဲၢ်သရၣ်သမါ လၢအဝဲသ့ၣ်ဂုာ်ကျဲးစၢးဝဲဒၣ် ဒ်သိးသရိာ်တဖျၢၣ်အံၤ အဝဲဒၣ်ကန့ၢ်အဂီၢ်ကကဲထီၣ်အဂီၢ်မ့ၢ်နီၤ, ပှၤလၢအမၤသကိးတၢ်သ့ၣ်တဖၣ်ကိးဂၤဒဲး, အဃိန့ၣ် သးခုစံးဘၣ်သုကိးဂၤဒဲးလီၤ. အဆိကတၢၢ်န့ၣ် စံးဘျုးကစၢ်ယွၤ ဒီးစံးဘျုးပှၤမၤသကိးတၢ်သ့ၣ်တဖၣ်ကိးဂၤဒဲး, လၢခီဖျိလၢသရိာ်ဖျၢၣ်စးလၢအခီၣ်ထံးအကတၢၢ်ဃုာ်ဒီးလၢ တၢ်စံးဘျုးစံးဖှိၣ်မ့ၢ်ဂ့ၤနီၤ, လၢတၢ်ခဲလၢာ်တၢ်မၤဂဆၢကဆှီ ပှၤက့ၤအီၣ်ဒၣ် ဒီးပှၤအီၣ်ဒၣ်မိၢ်ပှၤမၤပျီသကိးတၢ်နီၤ, တၢ်ခဲလၢာ်န့ၣ် ပတဲလၢကစၢ်ယွၤလၤကပီၤအဂီၢ်, ပစံးဘျုးကစၢ်ယွၤ ဒီးစံးဘျုးကမျၢၢ်သ့ၣ်တဖၣ်ခဲလၢာ်, စံးဘျုးသရၣ်သမါသကိးသ့ၣ်တဖၣ်, စံးဘျုးကမျၢၢ်လၢလီၤဆံခီၣ်လီၤဆံလၢတၢ်မၤသကိးကိးဂၤဒဲး, မ်ယွၤကဆိၣ်ဂ့ၤဆိၣ်ဝါ ယွၤမဲာ်ကျဲၤထီၣ်ပှၤကိးဂၤဒဲး မုၢ်နံၤခါဆူညါန့ၣ်တက့ၢ်. တၢ်ဘျုး. ပတ့ၢ်လၢကစၢ်ယွၤအသိး, ဒီးပန့ၢ်ဘၣ်ပသရိာ်ဖိလၢအဆံးတဖျၢၣ်ဒီး ပကွၢ်ဒီး ပတံၤပသကိးဖိပလံၤသ့ၣ်တဖၣ်န့ၣ် မ့ၢ်ဟဲဘူၣ်ထီၣ်ဘါယွၤဒီးကသံကတူၢ်ဝဲသ့ၣ်အိၣ်တၢ်လီၢ်ခံန့ၣ် ပကွၢ်ဒီးဘၣ်ပသးမုာ်ဒံးဘၣ် ပဃ့လၢကစၢ်ယွၤ ဒ်သိးဒီးကဟ့ၣ်လီၤပှၤသရိာ်လၢအဒိၣ်ထီၣ်တဖျၢၣ်, ပစံးဘျုးကစၢ်ယွၤလၢ စံးဆၢပတၢ်ထုကဖၣ်နီၤ, ခဲအံၤန့ၣ် အဝဲကတဲာ်ကတီၤန့ၢ်ပှၤသရိာ်တဖျၢၣ်အံၤ, ဒီး အဝဲဒၣ်ပသူၣ်ခုသးခုတနံၤအံၤ, ဒီးပပာ်စီဆှံဘၣ် ဒီးပမၤလၤကပီၤဘၣ်ကစၢ်ယွၤ, အဃိပစံးဘျုးကစၢ်ယွၤလၢပတၢ်အိၣ်မူပူၤဒိၣ်မးန့ၣ်လီၤ. အဲၣ်ဒိးစံးဘျုးဘၣ်က့ၤ အဝဲထံဆဲးမဲာ်ညါကျဲးစၢးဝဲဖိသ့ၣ်တဖၣ်မ့ၢ်နီၤ, အဝဲလၢတၢ်မၤသကိးတၢ်အပူၤအဃိသတးန့ၣ်ဒီး အဝဲပသရိာ်ဖျၢၣ်အံၤကဲထီၣ်ဘၣ်ဃံဃံလၤလၤ, ဒီးမ့ၢ်ကွၢ်လၢ stage သ့ၣ်, မ့ၢ်ကွၢ်လၢ stage show သ့ၣ် ဒီးလၢကျဲးစၢးခိၣ်သ့ၣ် တၢ်ခဲလၢာ်ခဲဆ့န့ၣ် အဝဲတမ့ၢ်နီတဂၤတၢ်မၤဘၣ်မ့ၢ်နီၤ, အဝဲကဲဝဲ သူၣ်ဘီၣ်သးစၢ်ခဲလၢာ်တၢ်မၤသကိးအဃိသတးန့ၣ် ကဲထီၣ်ဝဲဂ့ၤဘၣ်ဖျါဖျါဂၤလီၤ. အဲၣ်ဒိးစံးဘျုးဘၣ်သုကိးဂၤဒဲး. ယသးခုလၢယဟဲထီၣ်သရိာ်လၢအသီလၢညါနီၢ်ဆံးခါန့ၣ်, နီၣ်ဘၣ်လၢပသရိာ်လၢညါလၢ First Baptist န့ၣ် အဆ့ကဲးန့ၢ်တၢ်ခါအံၤဒီး how I feel about this church, that I'm really grateful that we have our own church now, because starting when I was a little girl, I remember coming to church a lot, and I'm very grateful that we have our own church now and we accomplish so much. ယကဲလၢနဲၣ်စံတၢ်အိၣ်တၢ်လီၢ်ကွဲ နဟဲထီၣ်ဖဲအံၤန့ၣ် နကဲလၢအိၣ်ဃိဒီးတၢ်လိာ်ကွဲန့ၣ်, အဃိသတးန့ၣ် နဘၣ်သးနီၤ. နမၤလိတၢ်မုာ်ဒိၣ်ဧါ. Sunday school သရၣ်မုၣ်မံၤဒ်လဲၣ်. မုၣ်ဖီ. အဝဲနအဲၣ်အီၤက့ၤဧါ. ဘၣ်မနုၤဃိလီၤနအဲၣ်အီၤ. ယအဲၣ်အတၢ်အ kind ဝဲ အန့ၣ်ဒၣ်ဘၣ် kind ဝဲတဲ soft လီၤ. အသးဂ့ၤန့ၣ်. သးဂ့ၤ. နမံၤဒ်လဲၣ်ဖိဒိၣ်ခွါ. ယမံၤန့ၣ် စီၤဒြူဝဲ. နသရၣ်မုၣ်မံၤဒ်လဲၣ်. မုၣ်ဖီ. နအဲၣ်အီၤက့ၤဧါ. ဘၣ်မနုၤဃိလီၤ. အ kind အသးဂ့ၤ. ဒီးနလဲၤထီၣ် Sunday school လၢညါ အဝဲသရိာ်ဖိတဖျၢၣ်ဒီး နဟဲထီၣ်ဖဲသရိာ်ဖးဒိၣ်တဖျၢၣ်အံၤန့ၣ် အလီၤဆီဒ်လဲၣ်. ဖိဆံးတဖျၢၣ်န့ၣ် ဖိဆံး, လီၤတဟါအံၤဖးဒိၣ် more people. ပှၤကညီအါနီၤ. အဃိသတးန့ၣ် ယဟဲထီၣ်မုာ်. တၢ်ဘျုးနီၤ. ပဟဲဘါယွၤဒုး ပဟဲလၢ ပဘျီခီၣ် ပဟဲလၢတၢ်သူၣ်ဖှံသးညီလၢဟံၣ်ဖိဃီဖိမ့ၢ်ဧါ, မ့ၢ်ဟဲတုၤလၢသရိာ်ပူၤဒီး မ့ၢ်ဧါ, ယသးသဟီၣ်သးဂံၢ်ဘါသ့ၣ် လၢလၢပှဲၤပှဲၤဂံၢ်ဘါသ့ၣ် လၢယဂီၢ်အိၣ်လီၤမးနီၤ, ဖဲလၢဒိးသန့ၤထီၣ်သးလၢကစၢ်ခီၣ်ထံးခါ. တၢ်သူၣ်ခုတၢ်သးခု, ကစၢ်ယွၤဘျုးဖှိၣ်ထံၣ်လိာ်သးလၢပဖိပလံၤဒီး တပာ်စီဆှံသရိာ်ဒီး ပဟဲထံၣ်လိာ်သးလၢဖိပလံၤအနီၢ်ဆံး အသးပှၢ်အိၣ် ဖိဒံဖိသၣ်အိၣ် မၤချုးမၤဒါသးလၢ ဒိးလၢမ့ၢ်ကစၢ်ယွၤအဘျုးဖှိၣ်လီၤ. မ့တမ့ၢ်လၢကစၢ်ဘျုးဖှိၣ်ဘၣ်န့ၣ် နကဘၣ်ပှ့ၤသရိာ်အံၤန့ၣ် နကဘၣ်စူးခိၣ်ဒၣ်န့ၣ် တမ့ၢ်တၢ်ညီဘၣ်. ယွၤအဘျုးဖှိၣ်ဒီး မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤ. တၢ်စံးဘျုးစံးဖှိၣ်ဒိၣ်ကတၢၢ်, ပန့ၢ်ပသရိာ်လီၤယၤ. အတၢ်တဘ့ၣ်ကဲဝဲဒၣ် အဝဲသ့ၣ်လံာ်ဖဲ 2010 လီၤန့ၣ်, 2010 တီၢ်ပူၤန့ၣ် အခီပညီန့ၣ် ပှၤသ့ၣ်တဖၣ်လၢမၤသကိးတၢ် အိၣ်ဝဲဒၣ် Presbyterian ခိၣ်နၢ်သ့ၣ်တဖၣ် အိၣ်ဝဲ, ဒီးမ့ၢ်ကွၢ်က့ၤတဆီဘၣ်တဆီန့ၣ် အဝဲသ့ၣ်အိၣ်ဒီး တၢ်ဟူးတၢ်ဂဲၤဝဲ, သူၣ်က့သးပှၢ်သ့ၣ်တဖၣ် ပှၤလၢပူၤကွံာ်အိၣ်တဘျုးညါဖဲ 2010 တီၢ်ပူၤန့ၣ်, 10 နဝဲ ဖိဒံဖိသၣ်သ့ၣ်တဖၣ် မၤလိမၤဒိးတၢ်အိၣ် ဖိဒံဖိသၣ်သ့ၣ်တဖၣ်မၤလိမၤဒိးတၢ်ဒီး ဖဲတရိာ်ဝဲလၢအံၤ တဖျၢၣ်ဃီ ပဘါယွၤက့ၤ, အဃိန့ၣ်ဒီး အဝဲန့ၣ် တၢ်လၢလီၤသးအုးလီၤ 15 နံၣ်အတီၢ်ပူၤန့ၣ်ဒီး ဘၣ်တၢ်ဆါကွံာ်အသရိာ်သ့ၣ်တဖၣ်အံၤ, လၢပူၤကွံာ်န့ၣ် ဖိဒံဖိသၣ်သ့ၣ်တဖၣ် သူၣ်က့သးပှၢ်သ့ၣ်အိၣ်ဒီးတၢ်ဟူးတၢ်ဂဲၤ ဂ့ၤမး, သရိာ်ဝဲအံၤ ကၠၢ်ကၠၢ်နးနးဖျၢၣ်ညါ, ပူၤကွံာ်န့ၣ်အိၣ်ဒီး activity ကၠၢ်နး, activity ဂ့ၤမး အဝဲသ့ၣ် member အိၣ်တစှၤဘၣ်လၢပူၤကွံာ်, အသ့ၣ်တဖၣ်အံၤ အဝဲ အသးပှၢ်သ့ၣ်တဖၣ်အိၣ်ဒီးတၢ်အိၣ်ဖှိၣ် ဆၢဖျါဝဲလၢ သူၣ်က့သးပှၢ်သ့ၣ်တဖၣ်အိၣ်တၢ်အိၣ်ဖှိၣ် သးပှၢ်ခံဂၤ ခံဂၤ ခံဂၤ တၢ်အိၣ်ဖှိၣ်ဝဲ ပသူၣ်က့သးပှၢ်လၢညါသ့ၣ်တဖၣ်အံၤန့ၣ် ပှၤကၠၢ်နးလီၤ. ပဝဲတၢ်စူၢ်တၢ်နာ်ကစၢ်ယွၤဝဲဝဲလီၤ. အဝဲသ့ၣ်ခံဂၤ ခံဂၤ အိၣ်တနီၤ အဝဲသ့ၣ်န့ၣ်ကဲဒီး member မး တၢ်အိၣ်ဖှိၣ် member မး ဒီဒူၣ်လီၤ လၢညါတစှၤဘၣ်. အသ့ၣ်တဖၣ်အံၤလၢညါ ပှၤလၢမၤဘူၣ်ယဲသိးတရီကပၤ မၤဖးဒိၣ်တဘ့ၣ်န့ၣ် ဘ့ၣ်လၢကလးညါမး ဝဲဟံၣ်ဖိဃီဖိတဒူၣ်န့ၣ် မၤဘူၣ်ဝဲ သူၣ်ထီၣ်ဝဲ လၢ တၢ်အိၣ်ဖှိၣ် သးပှၢ်တဖၣ်လၢပူၤကွံာ်သူၣ်ထီၣ်တရီဝဲန့ၣ် အိၣ်ဒီဒူၣ်ညါ ဟံၣ်ဖိဃီဖိသ့ၣ်တဖၣ်အံၤဒီး တဂၤဝဲန့ၣ် ဘၣ်မနုၤဃိဘၣ်ဆါကွံာ်တရီလဲၣ်န့ၣ် တၢ်ဂ့ၢ်ဂီၢ်မး လၢခီဒီး တၢ်ဘၣ်ဂ့ၤအိၣ်ဒီး တဲမ့ၢ်ကနၣ်ဝဲဒီး ယမၤဃုာ်ဝဲဒ် တဲန့ၣ်မး ပလဲၤဘါယွၤလၢပှၤလၢဝဲတရီလၢညါ ဖီ Baptist Church နာ်က့ တၢ်အိၣ်သးဒ်န့ၣ် ပထံၣ်ဘၣ်မး အိၣ်ဒ်န့ၣ် ဖဲန့ၣ် ဖဲန့ၣ် pride မး တၢ်ပာ်ထီၣ်ထီသးအဃိန့ၣ်ဒီး မၤလီၤမုၢ်လီၤဖးတၢ် မၤလီၤစံးလီၤစှၤတၢ်အိၣ်က့မး တၢ်ဆီၣ်လီၤသးထိၣ် ခီဖျိတၢ်ကူၣ်ဘၣ်ကူၣ်သ့ တၢ်ခွဲးတၢ်ယာ်ဒ်သိး တၢ်ကွဲးက့အိၣ်ဒ်သိး တၢ်ကူၣ်ဘၣ်ကူၣ်သ့အိၣ်ဒ်သိး မ့ၢ်အဝဲဒၣ်အဃိန့ၣ်ဒီး တလိၣ်တဲဘၣ် မ့ၢ်တဲမၤဃုာ်နၤကဲလီၤ န့ၣ်ဒ် အဃိန့ၣ်မ့ၢ် အဃိန့ၣ်တၢ်တခါန့ၣ် မ့ၢ်တၢ်လၢအမၤလီၤစံးလီၤစှၤတၢ်အိၣ်ဖှိၣ် တၢ်ဘျုးလီၤ.